နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ TNN World နီၤ, ကွဲးလီၤဝဲဒၣ်ဖဲ ဘူးထီၣ်လၢ 24 နၣ်ရံၣ်လံ, 22 နၣ်ရံၣ်အခီပညီ ကကွဲးလီၤဝဲဒၣ်ဖဲမဟါတနံၤ လၢမုၢ်ဃ့ၢ်လီၤတကပၤနီၤ, လၢမုၢ်ဃ့ၢ်လီၤတကပၤ အဝဲကွဲးဝဲဒၣ်ဒ်အံၤနီၤ, အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ความโหดร้ายของทหารเมียนมา ทำร้ายหญิงท้อง ปล้นบ้าน ยิงปืนแสกหน้าเด็ก နီၤ, ကွဲးဝဲဒၣ်လၢပယီၤသုးအတၢ်အၢတၢ်သီသ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ, မၤဒၢၣ်ဝဲဒၣ်ပှၤဒၢပှၤတဃဲၤ, ဝံၤဘျီန့ၣ် တမျးဝဲဒၣ်ပှၤသဝီဖိ, ဝံၤဘျီန့ၣ် ခးဝဲဒၣ်ပှၤဖိသၣ်တဂၤအမဲာ်တကွီၤပူၤဒီးကျိန့ၣ်လီၤ. အဝဲန့ၣ်ထဲတၢ်ဂ့ၢ်ခိၣ်တီကွဲးထီၣ်ဝဲဒၣ်ဘၣ်နဖးန့ၣ် လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး, ကွဲးကဒီးဆူမဲာ်ညါတဲဝဲဒၣ်ပယီၤအပၢၤကီၢ်သ့ၣ်တဖၣ်န့ၣ် ကၠိထီထီၣ်ဝဲဒၣ် အတၢ်မၤလီၤကဆှၣ်ဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်န့ၣ် ဒ်ယံာ်ဒ်နးထီၣ်ရုၢ်ရုၢ်န့ၣ်လီၤ. စးထီၣ်မးလၢ ပကတဲတ့ၢ်မးတၢ် ဖီၣ်ဝဲဒၣ်ကီၢ်ခိၣ်ဒီးအီၣ်ဆၣ်ဆူကၠံ ဒီးပဒိၣ်ပှၢ်သ့ၣ်တဖၣ်ဝံၤအလီၢ်ခံန့ၣ်, အဃိသတးဒီးန့ၣ် တဲဝဲဒၣ်လၢ ဖဲလီၤဆီဒၣ်တၢ်ဖဲမဟါတနွံ အခီပညီဖဲလါလၢာ် တခွံၣ်တခီၣ်န့ၣ် တဲဝဲလၢတၢ်ကစီၣ်ကွဲးဖျါဝဲဒၣ်လၢဖဲန့ၣ်န့ၣ် ပှၤသံအဂၤ ကိးလၢအဂၤ 20 ဃၣ်ဃၣ်ညါ အခီပညီအဆၢကတီၢ်ဖဲန့ၣ်အခါန့ၣ်နီၤ, ခီဖျိလၢပယီၤသုးသ့ၣ်တဖၣ် မၤလီၤကဆှၣ်ဝဲဒၣ်ပှၤလၢဟဲပာ်ဖျါထီၣ်သးသ့ၣ်တဖၣ်ဆူၣ်တလၢအဃိသတးန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ တၢ်လၢအအၢအသီ လၢပယီၤသုးဒီးပၢၤကီၢ်သ့ၣ်တဖၣ် မၤဝဲဒၣ်န့ၣ် တပတုာ်ထဲန့ၣ်ဘၣ် တဲဝဲဒၣ်, တပတုာ်ထဲန့ၣ်ဘၣ်, တအိၣ်ထဲန့ၣ်ဘၣ်. ယိၤသုးတၢ်ကတိၤတဲဝဲ และนี่คือวีรกรรมทำร้ายประชาชนของตำรวจเมียนมาที่สื่อท้องถิ่นรายงาน ခဲခါအံၤ တဲဝဲဒၣ် ပကဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် လၢပယီၤပၢၤကီၢ်သ့ၣ်တဖၣ်န့ၣ် မၤထီၣ်ဝဲဒၣ်အယၤစွ့ၤ အတၢ်ကွဲးနီၣ်ကွဲးဃါ လၢပှၤမၤတၢ်ကစီၣ်လၢဒူသဝီသ့ၣ်တဖၣ် ပာ်ဖျါထီၣ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီးပယီၤပၢၤကီၢ်အတၢ်အၢတၢ်သီသ့ၣ်တဖၣ်န့ၣ်လီၤ. တိခိၣ်တခါ မၤဒၢၣ်ဝဲဒၣ်ပှၤပိာ်မုၣ်ဒၢပှၢ်တဃဲးတဂၤတဲဝဲဒၣ်. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, အိၣ်ဝဲဒၣ်ဒီး video တခါ လၢဘၣ်တၢ်ဆှၢန့ၢ်လိာ်သးလၢ online အပူၤ လၢကီၢ်ပယီၤအပူၤ, video တခါန့ၣ် တဲဝဲဒၣ် တၢ်ပိာ်မုၣ်အဒၢတဂၤ အိၣ်ဝဲဒၣ်လၢဘျံးနီၤ, ယိၤကိးဝဲဒၣ်လၢ မရံး တၢ်ပိာ်မုၣ်တဂၤန့ၣ် အိၣ်ဝဲဒၣ်လၢဘျံး, အိၣ်ဝဲဒၣ်လၢကီၢ်ပယီၤအဆၢလးတကပၤ, အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ပယီၤသုးနီၤ ဒီးပယီၤပၢၤကီၢ် လဲၤဝဲနုာ်ကီးလၢသးဒၢးပူၤ ဝံၤဘျီန့ၣ် မၤဟးဂူာ်ဟးဂီၤဝဲဒၣ် တၢ်ဖိတၢ်လံၤလၢဒၢးပူၤသ့ၣ်တဖၣ်န့ၣ် နီၤ ဘျ့သုဘၣ်တဲဝဲဒၣ် တထဲန့ၣ်န့ၣ်တကးဒံးဘၣ်, နီၤ မၤဟးဂူာ်ဟးဂီၤသးတၢ်ဖိတၢ်လံၤလၢသးဒၢးပူၤန့ၣ်တကးဒံးဘၣ်, နီၤ တၢ်ပိာ်မုၣ်တဂၤန့ၣ် ပာ်ဖျါထီၣ်ကဒီးဝဲဒၣ်လၢပၢၤကီၢ်ဒီးသုးတဒူၣ်အံၤလီၤ, နီၤ စးထီၣ်ယါဝဲဒၣ်သးဒီးသ့ၣ်နီၣ်ကုာ်န့ၣ် တီသးဖဲန့ၣ်န့ၣ် မၤဒၢၣ်သးဖဲန့ၣ်န့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ် ခီပညီန့ၣ် တၢ်အမၤဒၢၣ်သးန့ၣ် ခီပညီတအိၣ်ဒီးတၢ်သးကညီၤသးနီတစဲးဘၣ် တဲဝဲဒၣ် သးဒၢထီၣ်ပူတလူၤ, ယိၤသုးတၢ်ကတိၤတဲဝဲဒၣ်လၢ ทำร้ายเธอซ้ำแล้วซ้ำเล่าอย่างไร้เมตตา နီၤ တအိၣ်ဒီးတၢ်သးကညီၤနီတစဲးဘၣ်, ဝံၤဘျီန့ၣ် တဲဝဲဒၣ် တချုးလၢအက့ၤဒံးဘၣ်န့ၣ် ပယီၤသုးန့ၣ် ဟံးအီၣ်ဟုၣ်ဝဲဒၣ် သး ATM တဘ့ၣ်နီၤ လၢအိၣ်ဒီးစ့ မ့ၢ်လီၤလၢစ့ယိၤန့ၣ် ကအိၣ်ဝဲဒၣ် 85,000 ပီၢ်န့ၣ်လီၤ. အခီပညီန့ၣ် တၢ်ဃ့ဆူၣ်ဝဲဒၣ် ပကတဲတ့ၢ်မး ATM န့ၣ်သုန့ၣ်, ဝံၤဘျီန့ၣ် တဲဝဲဒၣ်တၢ်ပိာ်မုၣ်တဂၤအံၤန့ၣ် အဝၤန့ၣ် post လီၤဝဲဒၣ်လၢ Facebook ပူၤဒ်အံၤ တဲဝဲဒၣ်လၢ ယိၤကျိာ်တဲဝဲ เงินที่ถูกขโมยไปเป็นเงินที่พวกเขาเก็บหอมรอมริบเพื่อเอาไว้ซ่อมบ้าน ตัวสามีเองก็ถูกทำร้ายเช่นกัน တဲဝဲဒၣ်လၢစ့ 85,000 ပီၢ်လၢအလီၤလၢလၢစ့ယိၤအံၤန့ၣ် မ့ၢ်စ့တခါလၢပပာ်ဃာ်တ့ၢ်အီၤနီၤ ဒ်သိးဒီးပကဘှီထီၣ်မၤဂ့ၤထီၣ်က့ၤ ပဒၢးပလီၢ်အဂီၢ်န့ၣ်လီၤ. ဒီးအဝၤသနာ်က့တဲဝဲဒၣ် ပယီၤသုးဒီးပၢၤကီၢ်ဟဲတီၢ်အမါန့ၣ် အဝဲဒၣ်သနာ်က့ ဘျးလၢပှၤကျါစ့ၢ်ကီးနီၤ ပှၤယါအီၤဒီးသ့ၣ်နီၣ်ကုာ်န့ၣ် ခိၣ်တဲာ်နၢ်တဲာ်ခိၣ်ညီခးဘဲကယၢ်က့ၤလီၤ. အဝဲန့ၣ်တၢ်ဂ့ၢ်တိာ်ခိၣ်တခါ, တၢ်ဂ့ၢ်တိာ်ခိၣ်တခါလၢ ပယီၤသုးဒီးပၢၤကီၢ်မၤဒၢၣ်ပှၤမိၢ်ဒၢ ဝံၤဘျီန့ၣ် ဆူမဲာ်ညါတခါ ပယီၤသုးဒီးပယီၤပၢၤကီၢ်မၤဒၢၣ်ကမျၢၢ်, မၤဒၢၣ်ကမျၢၢ် Irrawaddy အတၢ်ကစီၣ်ပာ်ဖျါထီၣ်တဲဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် လၢဘျံး တဲဝဲဒၣ်ဒ်အံၤနီၤ ပၢၤကီၢ်ဒီးသုးသ့ၣ်တဖၣ် ပၣ်ဃုာ်ဒီးကျိ ပှဲၤအစုပှဲၤအလိၤလီၤ. ပၣ်ဃုာ်ဒီးကျိသ့ၣ်တဖၣ်န့ၣ် ဝဲနုာ်ဝဲဒၣ်လၢသဝီဖိသ့ၣ်တဖၣ်န့ၣ်အဒၢး ဝံၤဘျီန့ၣ် မၤဟးဂူာ်ဟးဂီၤဝဲဒၣ်တၢ်ဖိတၢ်လံၤ အီၣ်သဲၣ်ဖးဝဲပှၤမဲာ်ကလၤ ဝံၤဘျီန့ၣ် တဲဝဲဒၣ် မၤဟးဂီၤစ့ၢ်ကီးပှၤ ဆိုင်ကယ် သ့ၣ်တဖၣ်န့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ပၢၤကီၢ်ကအိၣ်ဝဲဒၣ်အဂၤ 30 ဃၣ်ဃၣ် လဲၤဝဲနုာ်ဝဲဒၣ်လၢ တၢ်လီၢ်ဖဲဘျံး ဖဲယပာ်ဖျါထီၣ်မူကီၢ်န့ၣ် လဲၤဝဲလီၤဝဲဒၣ်တၢ်လီၢ်ဖဲဘျံးန့ၣ် ဝံၤဘျီန့ၣ် တဲဝဲဒၣ်တီၢ်ဟးဂီၤဝဲဒၣ်ပှၤ ဆိုင်ကယ် လၢပတုာ်ဝဲဒၣ်လၢကျဲကပၤသ့ၣ်တဖၣ်န့ၣ် ဆိုင်ကယ် ခဲလၢာ်န့ၣ် ဃုခိၣ် ဘၣ်တၢ်မၤဟးဂီၤကွံာ်အီၤ ဘူးလိာ်သးဒီးပှၤလၢအပာ်ဖျါတၢ်တဂၤန့ၣ် အဒၢးန့ၣ်လီၤ. အဝံသးစူၤဘူးလိာ်သးဒီး တၢ်လီၢ်လၢတၢ်ပိာ်မုၣ်ဒၢတဂၤန့ၣ် အဒၢးန့ၣ်လီၤ. တဲဝဲဒၣ်ဒ်န့ၣ် ဒီးတဲဝဲဒၣ်တၢ်ပိာ်မုၣ်တဂၤအံၤန့ၣ် မ့ၢ်ဝဲဒၣ်တဂၤဃီလၢဘၣ်တၢ်ပာ်ဖျါထီၣ်အဂ့ၢ်ကျိၤဖဲမုၢ်ကၢၢ် တဲဝဲဒၣ်လၢပယီၤသုးသ့ၣ်တဖၣ်လဲၤဟံးဆူၣ်ဝဲဒၣ်သးစ့န့ၣ်လီၤ. ဝံၤဘျီန့ၣ် အခီပညီန့ၣ် မၤဒၢၣ်ပှၤမိၢ်ဒၢ ခံခါတခါန့ၣ် မၤဟးဂူာ်ဟးဂီၤပှၤတၢ်ဖိတၢ်လံၤသ့ၣ်တဖၣ် ပှၤတၢ်ထူးတၢ်တီၤ ပှၤသဝီဖိအတၢ်ဖိတၢ်လံၤတၢ်ထူးတၢ်တီၤ ဒ်အမ့ၢ် ဆိုင်ကယ် ဒ်အမ့ၢ်ပှၤဒၢးပှၤလီၢ်ပှၤမဲာ်ကလၤ ဝံၤဘျီန့ၣ် သၢခါတခါန့ၣ် တဲဝဲဒၣ် ပၢၤကီၢ်န့ၣ် ခးဝဲဒၣ်ပှၤဖိသၣ် အဝဲအံၤ မ့ၢ်တၢ်တခါလၢပတူၢ်လိာ်အီၤတန့ၢ်ဘၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်လၢတၢ် ယိၤသူၣ်တၢ်ကတိၤတဲဝဲလၢ การบุกปล้นและทำร้ายประชาชนของตำรวจเมียนมา ตำรวจและทหารเมียนมาชุดนี้ มีผู้เสียชีวิตด้วยหนึ่งคน และมีผู้บาดเจ็บหลายคน တဲဝဲဒၣ် ပယီၤသုးဒီးပၢၤကီၢ်တၢ်တဒူၣ်အံၤလီၤ တၢ်တကျိးပျုၤဘၣ်တဒူၣ်အံၤ လဲၤဝဲလီၤ မၤဒၢၣ်ပှၤသဝီဖိန့ၣ်တကးဒံးဘၣ် တမျးစ့ၢ်ကီးဒီးပှၤသဝီဖိအတၢ်ထူးတၢ်တီၤ ဒီးတဲဝဲဒၣ်လၢအတၢ်လဲၤဝဲလီၤမၤဒၢၣ်မၤလီၤလဲၤမၤဟးဂူာ်ဟးဂီၤ ပှၤဒၢးပှၤလီၢ်တဘျီညါအံၤန့ၣ် ပှၤသံဝဲဒၣ်တဂၤဒီးဘၣ်ဒိတစှၤဂၤဘၣ်န့ၣ်လီၤ. တဲဝဲဒၣ် ဝံၤဘျီန့ၣ် တဲဝဲဖိသၣ်တဂၤ လၢတၢ်လဲၤဝဲလီၤတဘျီညါအံၤ ဘၣ်တၢ်ခးအီၤဝဲဒၣ်ဖဲအဘီၣ်ပာ်န့ၣ်လီၤ. ခးဝဲဒၣ်ဖဲအဘီၣ်ပာ် ဝံသးစူၤတမ့ၢ်အမဲာ်သၣ်ဘၣ်နီၤ ခးဝဲဒၣ်ဖဲအဘီၣ်ပာ် ဖဲဘျံးအဝ့ၢ်ပူၤတဲဝဲဒၣ် ဘျံးန့ၣ် တဲဝဲဒၣ် မ့ၢ်စ့ၢ်ကီးဝ့ၢ်တဝ့ၢ်လၢပှၤ ပကတဲတ့ၢ်မး လၢပှၤပာ်ဖျါထီၣ်သးလၢတၢ်လီၢ်အါတီၤအကျါန့ၣ် ပၣ်ဃုာ်စ့ၢ်ကီးဒီးဘျံးတဲဝဲဒၣ် ပၣ်ဃုာ်စ့ၢ်ကီးဒီးဘျံးန့ၣ်လီၤ. အဃိသတးဒီးအသုဝဲပှၤဝ့ၢ်ဖိဖဲန့ၣ်န့ၣ် စးထီၣ်တြီဝဲဒၣ်ပယီၤတၢ်ဟံးဆူၣ်တၢ်စိတၢ်ကမီၤန့ၣ် လၢလါ February ထီၣ်တသီလံၤလံၤစ့ၢ်ကီးလံန့ၣ်လီၤ. ဝံၤဘျီန့ၣ်ဒီး The Irrawaddy အဝဲဒၣ် တယာ်ဘၣ် တယာ်ဝဲဒၣ်မ့ၢ်နီၤ ပာ်ဖျါထီၣ်ဝဲဒၣ် ဝ့ၤဖးဝဲဒၣ် ပဲာ်ထံနီၤဖးဝဲဒၣ်လၢတၢ်လဲၤဝဲလီၤ ဒီးမၤဒၢၣ်ပှၤသဝီဖိတဘျီညါအံၤန့ၣ် မ့ၢ်ဝဲဒၣ် တၢ်ခွဲသိၣ်ခွဲပျီ ကွံာ်ဝဲဒၣ်ပှၤလၢအထီဒါသုးပဒိၣ်အ project တခါန့ၣ်လီၤ. အခီပညီ တၢ်လဲၤဝဲလီၤမၤဒၢၣ်သဝီဖိအံၤန့ၣ် ကဲဝဲဒၣ် project တခါ လၢကခွဲသိၣ်ခွဲပျီကွံာ်ဝဲဒၣ်ပှၤလၢအကဲထီၣ်တၢ်ဆူၣ်တၢ်မဲလၢပဒိၣ်သ့ၣ်တဖၣ်အဂီၢ်န့ၣ်လီၤ. ဆူမဲာ်ညါတခါန့ၣ် တဲဝဲဒၣ် ประชาชนสู้กลับ မၤဒၢၣ်ပှၤမိၢ်ဒၢ ဝံၤဘျီန့ၣ် မၤဟးဂူာ်ဟးဂီၤ တမျးပှၤတၢ်ဖိတၢ်လံၤပှၤကျိၣ်ပှၤစ့ ဝံၤဘျီန့ၣ် ခးပှၤဖိသၣ်အခး အဝံသးစူၤအဘီၣ်ပာ် ဒီးအဂၤတခါဒီးန့ၣ် တဲဝဲဒၣ်ခါခါအံၤ သဝီဖိတူၢ်ဝဲဒၣ်တကဲဘၣ် သဝီဖိစးထီၣ်ထီဒါကဒါက့ၤဝဲဒၣ်န့ၣ်လီၤ. ประชาชนสู้กลับ ကွဲးဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ် တၢ်လၢအလီၤသးအုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးဝဲ ဖဲလၢအသုဝဲသ့ၣ်တဖၣ်သူတၢ်စိတၢ်ကမီၤဒီးပှၤသဝီဖိသ့ၣ်တဖၣ် ပှၤသဝီဖိသ့ၣ်တဖၣ်န့ၣ် အသုဝဲန့ၣ် ဟံးန့ၢ်ဝဲဒၣ် တၢ်ဖိတၢ်လံၤလၢအဘူးလိာ်သးဒီးအီၤသ့ၣ်တဖၣ် လၢအဘူးလိာ်သးဒီးအီၤသ့ၣ်တဖၣ်န့ၣ် တ့ထီၣ်ဝဲဒၣ်အဂၢၤ တ့ထီၣ်ဝဲဒၣ်အဂၢၤဒ်သိးဒီး ပယီၤသုးဒီးပၢၤကီၢ်သ့ၣ်တဖၣ်သုဟဲဆူအအိၣ်တန့ၢ်တဂ့ၤအဂီၢ်န့ၣ်လီၤ. မ့ၢ်တၢ်တြီဆၢဝဲဒၣ် တၢ်မၤဆူၣ်မၤစိးလၢသုးဒီးပၢၤကီၢ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်လၢ ပယီၤအသုးဒီးအပၢၤကီၢ်သ့ၣ်တဖၣ်န့ၣ် ဆှၢဃီၤဝဲဒၣ်အဂံၢ်အဘါဒီဒူၣ်ဒီထၢဝံၤ ဟဲမၤဟးဂီၤကွံာ်ဝဲဒၣ် သဝီဖိ တၢ်ဒီသဒၢသ့ၣ်တဖၣ်န့ၣ် ခဲလၢာ်ခဲဆ့ ဝံၤဘျီန့ၣ် စးထီၣ်လူၤဝဲဒၣ် ပှၤလၢအထီဒါအီၤသ့ၣ်တဖၣ်န့ၣ် လၢဒၢးတဖျၢၣ်ဘၣ်တဖျၢၣ်နီၤ လၢကျဲမုၢ်ခိၣ် လၢတၢ်ကဆူး လၢတၢ်ကတ့ၤ လၢတၢ်လီၢ်အါတီၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ ဝံၤဘျီန့ၣ် တဲဝဲဒၣ်လၢသဝီဖိသ့ၣ်တဖၣ်န့ၣ် စးထီၣ်ပျံၤတၢ် စးထီၣ်ပျံၤတၢ်ဝံၤဘျီန့ၣ်ဒီး ဂုာ်ကျဲးစၢးအိၣ်ကၠီၤကၠိနီၤ ဒီးပၢၤကီၢ်သ့ၣ်တဖၣ်န့ၣ် အါထီၣ်တစဲးဖိ ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် ဘၣ်တၢ်လဲၤဝဲနုာ်ဃိအဒၢးအလီၢ် ဒံးဒၣ်တၢ်န့ၣ်လီၤ. ဝံၤဘျီန့ၣ် မၤဒၢၣ်စ့ၢ်ကီးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢ ပာ်ဖျါထီၣ်ဝဲဒၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်သုးဒီးပၢၤကီၢ်သ့ၣ်တဖၣ်န့ၣ် နုာ်လီၤဝဲဒၣ် လၢပှၤဒၢးပှၤလီၢ် ဝံၤဘျီန့ၣ်ဒီး မၤဝဲဒၣ်ဒ်အံၤ ထီဘိတဘိယူၢ်ဃီ အခီပညီန့ၣ်ဒီး တကတၢၢ်တကတၢၢ်ဘၣ် မၤဝဲဒၣ်ကွ့ၢ်ကွ့ၢ် မၤဝဲဒၣ်ရုၢ်ရုၢ်န့ၣ်လီၤ. လၢတၢ်လီၢ်အါပူၤအါတီၤ ဒီးဖီၣ်ဃုာ်စ့ၢ်ကီးဝဲဒၣ်ဒီးပှၤလၢ အဝဲတနာ်န့ၢ်ဝဲဒၣ်ဘၣ်သ့ၣ်တဖၣ်န့ၣ် က့ၤကိးဝဲဒၣ်စ့ၢ်ကီးန့ၣ်လီၤ. ပှၤလၢအထံၣ်တၢ်သ့ၣ်တဖၣ်တဲဘၣ်ဒီး The Irrawaddy တဲဝဲဒၣ်လၢထံၣ်ဝဲဒၣ်သုးဒီးပၢၤကီၢ်သ့ၣ်တဖၣ် ဟ့ၣ်ပလီၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဒ်အံၤ တဲဝဲဒၣ် နသုဟဲပာ်ဖျါထီၣ်သးမ့ၢ်ဘူၣ်ဒ်န့ၣ် ပတုာ်ထဲလၢပကတီသု ပကမၤဒၢၣ်သုတမ့ၢ်ဘၣ် ပကဒွဲၣ်ကွံာ်သုဒၢးသုလီၢ်ခဲလၢာ်ခဲဆ့ကျးပ့ၣ်လ့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးဒီးပယီၤပၢၤကီၢ်အတၢ်ကတိၤဖဲအလီၢ်ခံကတၢၢ် ကနၣ်တဘူၣ်ဘၣ်ဒီးဘၣ်ကနၣ် ကနၣ်တကဲဘၣ်ဒီးဘၣ်ကနၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ဟံးန့ၢ်ဝဲဒၣ် လၢ The Irrawaddy ပာ်ဖျါထီၣ်ဝဲဒၣ်ဒီး TNN World အဝဲဒၣ်ဟဲက့ၤ translate က့ၤဝဲဒၣ်လၢယိၤကျိာ်တဘျီကဒီးနီၤ ဒီးယဲဒၣ်ဒီးယဟဲက့ၤတဲကျၢၤကဒါက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ ပှၤကညီကျိာ်တဘျီကဒီးန့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.